Hello, ဖုကစၢၢ်ဟဲကဒီးအသီတဘျီကဒီးနီၤ, ခဲဂီၤဒုးတချုးလၢၤဘၣ်နၤအဃိန့ၣ်, တၢ်အိၣ်တဲ ဒုးနၢ်ဟူက့ၤသု တၢ်ဂ့ၢ်တၢ်ကျိၤ, တနံၤညါအံၤထံၣ်တၢ်ဂ့ၢ်တၢ်ကျိၤအါမး, ဆိကမိၣ်သးတဲဃုာ်တမုာ်ဘၣ်ဒီး ယကဘၣ်တဲက့ၤကဲတမှဲးနီၤ, နီၢ်ကီၢ်န့ၣ် ပပှၤသုးဖိလၢတၢ်မဲာ်ညါ, သုးခိၣ်သုးနၢ်လၢတၢ်မဲာ်ညါဒီး တဲဘၣ်ပှၤလီၤတံၢ်လီၤဆဲး, ဒီးပကနၣ်က့ၤဒီးသုးခိၣ်အဲၣ်ခွံဒီးရှဲပၠးဝဲဒၣ်လီၤတံၢ်လီၤဆဲး, သနာ်က့န့ၣ် လၢ ပှၤမၤဝဲဒၣ်ပယီၤတၢ်မၤသ့ၣ်တဖၣ်ဒုး တၢ်သးမံတအိၣ်ဘၣ်, နာ်က့ ပနၢ်ပၢၢ်သ့လီၤမ့ၢ်ဧါ, ပှၤလၢအမၤဒုၣ်ဒါတၢ်မၤဒုးသးမံဝဲတသ့ဘၣ်တၢ်ရဲၣ်န့ၣ်, တချုးလဲၤဆူတၢ်ဂ့ၢ်တၢ်ကျိၤဘၣ်ဒီး ယသးအိၣ်တဲ ဆၢဂ့ၤဆၢဝါယပှၤကလုာ်ဒ့ၣ်အပူၤကွံာ်ညီနုၢ်အသိးလီၤနီၤ, တၢ်ထံတၢ်တီ ကစၢ်ထူကစၢ်ယွၤကအိၣ်ဒီးယပှၤကလုာ်ခဲလၢာ်, မၤန့ၢ်အီၣ်ကဲ အီၣ်ကုာ်အီၣ်ပှဲၤ ပှၤလၢအဲၣ်တၢ်တီတၢ်လိၤသ့ၣ်တဖၣ်, မ့ၢ်ယတၢ်ဆၢဂ့ၤဘၣ်သုလီၤနီၤ. အဝဲ တၢ်ဂ့ၢ်တဟါညါအံၤန့ၣ် အနီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဒုးအိၣ်ယၢၤ သနာ်က့န့ၣ် ယတမိၣ်သးတဲဒၣ်အါဘၣ်. နာ်က့တၢ်ဝဲဃီဒီး ယကဘၣ်တဲ, ယကတဲပျီၢ်က့ၤ ပှၤ ယပှၤကလုာ်ခဲလၢာ်လီၤမ့ၢ်နီၤ. မ်ပကအိၣ်ဒီးတၢ်ပျီၢ်ပဒီ, တၢ်ပျီၢ်ပဒီသူၣ်ပျီၢ်ပဒီသး, ဃိထံကွၢ်ဆး, ဆိကမိၣ်ထံပဲာ်ထံနီၤဖး, တၢ်ဘၣ်ဒီးကမၣ်, ယအဲၣ်ဒိးတဲယၤလီၤ. အခဲအံၤ ယထံၣ်ဘၣ်ဝဲဒၣ် ပှၤ သးစၢ်ဖိအိၣ်ခံဂၤသၢဂၤ, ပှၤသးစၢ်ဖိခံဂၤသၢဂၤအံၤ, ပှၤ ဆိၣ်ကဲၤထီၣ်မ့ၣ်အူခံရး.